ဟါလၢအဂ့ၤနီၤ, ဟါလၢအဂ့ၤကိးဂၤဒဲး. Okay, ခဲခဲအံၤန့ၣ် ဘၣ်မနုၤဃိလၢယဘၣ် live ကဒီးသီဘျီလဲၣ်နီၤ. ကဲ ပှၤကညီဖိသ့ၣ်တဖၣ်န့ၣ် သုအ့ၣ်လိာ်ဝးလိာ်သးလၢတၢ်ဘူၣ်တၢ်ဘါအဃိဝံၤလံဧါနီၤ, ဟဲဆဲးကွၢ်စးဝါသ့နီၤ. အဃိသတးန့ၣ် သုအ့ၣ်လိာ်သးဝံၤလံဧါနီၤ, လီၤဘှံးလီၤတီၤလံဧါနီၤ. ဘၣ်မနုၤဃိလဲၣ် စးထီၣ်လၢယထံၣ်ဝဲဒၣ် video ဟဲထီၣ်အခီၣ်ထံးတခါနီၤ, video ဟဲထီၣ်ဝဲဒၣ်အဆိကတၢၢ်တခါန့ၣ်လၢ ပှၤဘျၢထံနီၤ, မ့ၢ်အမုၣ်အခွါတသ့ၣ်ညါဘၣ်မ့ၢ်နီၤ. အဃိန့ၣ် ယကတဲဒၣ်လီၤလၢပှၤဘျၢထံနီၤ, ဘျီဒ်န့ၣ် အမိၢ်တဝဲန့ၣ်နီၤ, အဝဲန့ၣ် ပထံၣ်ဘၣ်ဝဲဒၣ်လၢအမိၢ်တဝဲန့ၣ် တဘၣ်သးဘၣ် ဒီးအမိၢ်တဝဲန့ၣ် အိၣ်ဒီးတၢ်ဟီၣ်တၢ်ယၢၤမ့ၢ်နီၤ, အဝဲန့ၣ် တခါနီၤ. မ့ၢ်ဝံၤန့ၣ် ပိာ်ထွဲထီၣ်အခံလၢပဒ့မုၣ်တဂၤရှဲပျါလီၤလၢ ပှၤခရံာ်ဖိန့ၣ် မ့ၢ်ထံၣ်ဒီးပှၤသီခါန့ၣ် ပှၤသီခါတၢ်ကမၤလၢလဲတခါနီၤ. မ့ၢ်ဝံၤန့ၣ် အဂၤဟဲပိာ်ထွဲထီၣ်အခံဒီဒူၣ်အီၤန့ၣ် ယကွၢ်ကွၢ်ကွၢ်အီၤန့ၣ် ယခိၣ်သၣ်ဃ့မူလၢာ်ဒီးနီၤ. အဃိသတးန့ၣ် အဝဲ တၢ်လၢအဝဲန့ၣ် ပှၤကညီဖိန့ၣ် အတၢ်ဆါထီၣ်ဒ်န့ၣ်တဘျီတဘျီနီၤ, အဘၣ်အ့ၣ်လိာ်ဝးလိာ်သးလၢတၢ်ဂ့ၢ်တခါခါန့ၣ် ဟဲထီၣ်တဂၤန့ၣ် ထီၣ်တရီတရီ တဂၤတဂၤနီၤ ဒီဒူၣ်ညါနီၤ. အဃိသတးန့ၣ် မ့ၢ်ပှၤအ့ၣ်လိာ်သးဝံၤလံဧါနီၤ, ပှၤလၢတဲအါလိာ်သးဆၢန့ၣ် ယအဲၣ်ဒိးဟဲတဲပျါဝဲဒၣ်သုနီၤ, သုမ့ၢ်လီၤဘှံးန့ၣ် အီထံစဲးဖိနီၤ. သုမ့ၢ်လီၤဘှံးန့ၣ် အီထံစဲးဖိနီၤ, တဘၣ်သးပ့ၤနီၣ် အီၣ်မ့ၤအီထံတဂ့ၤနီၤ, အီၣ်မ့ၤအီထံလုၢ်ထံလုၢ်နိကွၢ်ဒံးကွၢ်ဖိဒံးနီၤ, မ့ၢ်ဝံၤမးန့ၣ် မ့ၢ်ဘၣ်မံဆၢကတီၢ်ဒီးမံကီၢ်စ့ၢ်နီၤ, အ့ၣ်လိာ်သးကယီကယီမ့ၢ်နီၤ, အဲၣ်ဒိးတဲသုဒ်န့ၣ်နီၤ. ဒီး တၢ်နၢ်ပၢၢ်ကမၣ်လိာ်သးမ့ၢ်နီၤ, တၢ်နၢ်ပၢၢ်ကမၣ်လိာ်သးဒ်န့ၣ်အိၣ်ဝဲဒၣ်နီၤ, အဝဲန့ၣ် ယကတဲလၢ comment လီၤမ့ၢ်နီၤ, ယကတဲလၢ comment ဒီးအဝဲန့ၣ် ပှၤနီၤတဲဝဲဒၣ်လၢခရံာ်ဖိသရၣ်ဆၢန့ၣ် မၤဆူၣ်တၢ်နီၤ, မၤဆူၣ်တၢ်ဒ်သိးလၢ မ့ၢ်အနကွၢ် video ခဲလၢာ်လီၤ, မၤဆူၣ်တၢ်ဒ်သိးလၢ ဟါမၢန့ၢ်ဆူၣ်ပှၤကဲထီၣ်လၢပှၤခရံာ်ဖိဧါနီၤ. အဃိသတးန့ၣ် မ့ၢ်ယၤဒ် personally မ့ၢ်နီၤ, personally ဒ် ယတထံၣ်ဘူးဘၣ်နာ်က့ ယထံၣ်ဝဲဒၣ်လၢ comment မ့ၢ်နီၤ, comment ပူၤ ပှၤနီၤတဲဒၣ်လၢဒ်သိး ပှၤခရံာ်ဖိသရၣ်သ့ၣ်န့ၣ် အတဲဝဲဒၣ်လၢ ပှၤဘါသီခါန့ၣ် ဘါမုၢ်ကီၤလံၢ်ဧါ လဲၤမၤဟးဂီၤဝဲတၢ်ဘူၣ်တၢ်ဘါကန့ၣ်ဧါနီၤ, မ့ၢ်အိၣ်ဧါနီၤ, ပှၤတဲဝဲလီၤမ့ၢ်နီၤ, နာ်က့ သုလဲၤခီဖျိဘူၣ်အိၣ်ဧါနီၤ, ယဲယတလဲၤခီဖျိဘူၣ်ဘၣ်မ့ၢ်နီၤ, နာ်က့ ယ curious မ့ၢ်နီၤ, ဘၣ်မနုၤဃိလဲၣ် အဝဲန့ၣ် သရူးသရၣ်သ့ၣ်နာ်က့ အတကြၢးမၤဒ်န့ၣ်ဘၣ်မ့ၢ်နီၤ, အတကြၢးမၤဒ်န့ၣ်ဘၣ်, ဒီး အဝဲန့ၣ် နကလဲၤမၤဟးဂူာ်ဟးဂီၤ ပှၤတၢ်ဘူၣ်တၢ်ဘါဒ်န့ၣ်န့ၣ် တမ့ၢ်တၢ်သးခုကစီၣ်ဘၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢ အဝဲန့ၣ် အကဲဒၣ်ဘူၣ်တၢ်သ့ၣ်နီၤ, သုမ့ၢ်လဲၤခီဖျိဘၣ်လၢ ခရံာ်ဖိသရူးသရၣ်မၤဒ်တဂၤတဂၤအီၤဒ်န့ၣ်နီၤ, ယအဲၣ်ဒိးတဲသုနီၤ, အဝဲသ့ၣ်တမၤပိာ်ထွဲဝဲဒၣ်ဒ်သိးအဝဲန့ၣ် ကစၢ်လၢအဘါဝဲတဂၤ တၢ်သိၣ်တၢ်သီဘၣ်နီၤ, အတၢ်ထံၣ်တၢ်နၢ်ပၢၢ်တဝဲဖုၣ်နီၤ, တၢ်လၢတၢ်သးခုကစီၣ်န့ၣ်နီၤ တမ့ၢ်ဝဲဒၣ်လၢပကဘၣ်လဲၤဒီး မၤဟးဂီၤဝဲဒၣ်ပှၤဂုၤပှၤဂၤဒီး လဲၤဒီးမၤသူၣ်ဒိၣ်သးဖျိးထီၣ်ပှၤဂၤဘၣ်မ့ၢ်နီၤ, တၢ်ခါန့ၣ်အီၤဒ်န့ၣ် ယတဲသုဝဲဒၣ်ဒ်န့ၣ်တခါမ့ၢ်ဧါနီၤ. အဃိန့ၣ် မ့မ့ၢ်လၢဘၣ်ဃးဝဲဒၣ်လၢအဝဲန့ၣ် လၢ video တၢတခါမ့ၢ်နီၤ, video တၢတခါလၢ ပှၤဘျၢထံတဂၤမ့ၢ်နီၤ, ဒီးအမိၢ်ဟီၣ်ဝဲတခါဒီး ယထံၣ်ဝဲဒၣ်လၢဒီပုၢ်ဝဲၢ်အဝဲန့ၣ်တဂၤ အဝဲဟဲ comment ဝဲဒၣ်ဒ်အံၤနီၤ, တဲဒၣ်လၢ တၢ်ဘူၣ်တၢ်ဘါဒီးသိၣ်လိလၢတၢ် ဖးထီညါမ့ၢ်နီၤ, နာ်က့မ့ၢ်ဘၣ်တဲလၢအဖုၣ်နီၤ, တဲဝဲဒၣ်လၢ တၢ်ဘူၣ်တၢ်ဘါဒီးသိၣ်လိလၢ ပှၤဘၣ်အဲၣ်အမိၢ်အပၢ်မ့ၢ်နီၤ, ဘၣ်မနုၤဃိလၢဘၣ်မၤသူၣ်ကိၢ်သးဂီၤအမိၢ်အပၢ်ဒီး ဘၣ်မနုၤလၢဘၣ်မၤလီၤအမိၢ်အမဲာ်ထံလဲၣ်နီၤ, တဲဒၣ် တၢ်လၢ တၢ်ဘူၣ်တၢ်ဘါလၢအသိၣ်လိပှၤလၢ ပှၤကဘၣ်မၤဂ့ၤမိၢ်ပၢ်ဒ်န့ၣ် တမ့ၢ်တၢ်ဘူၣ်တၢ်ဘါလၢ အဂ့ၤဘၣ်မ့ၢ်နီၤ. ဘၣ်ဆၣ်ဒီးဒီပုၢ်ဝဲၢ်နီၤ နဘၣ်သ့ၣ်ညါဝဲဒၣ်နီၤ, လၢလံာ်စီဆှံပူၤန့ၣ်နီၤ, အဝဲန့ၣ်တၢ်မၤလိာ်အထံၣ် 10 ကျါန့ၣ် မ့ၢ်ဝဲဒၣ်တၢ်မၤလိာ်လၢကစၢ်ယွၤနီၢ်ကစၢ်ဟ့ၣ်လီၤဝဲဒၣ်နီၤ, စီၤမိၤၡ့နီၤ, ဖဲန့ၣ်န့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်လၢ ယူးယီၣ်နမိၢ်ဒီးနပၢ်တက့ၢ်နီၤ. အဃိသတးန့ၣ် သုမ့ၢ်နၢ်ပၢၢ်ကမၣ်အီၤဒ်န့ၣ် တမ့ၢ်လၢယထိၣ်သတြီၤဒီးယတဲလၢခရံာ်ဖိဂ့ၤဒ်ဒံးဘၣ်ဘၣ်မ့ၢ်, ဘၣ်ဆၣ်ဒီးနမ့ၢ်နၢ်ပၢၢ်ကမၣ်အီၤဒ်န့ၣ် ယအဲၣ်ဒိးတဲဒၣ်လၢနီၤ, တၢ်လၢအဝဲန့ၣ်လံာ်စီဆှံန့ၣ် အတသိၣ်လိဝဲဒၣ်လၢနကဘၣ်မၤလီၤနမိၢ်နပၢ်အမဲာ်ထံဘၣ်မ့ၢ်နီၤ, တမ့ၢ်လၢအသိၣ်လိဝဲဒၣ်လၢနဘၣ်မၤသူၣ်ကိၢ်သးဂီၤဝဲဒၣ်နမိၢ်နပၢ်ဘၣ်. ဘၣ်ဆၣ်ဒီးဒီပုၢ်ဝဲၢ် ပထံၣ်ဘၣ်ဝဲဒၣ်လၢအါတက့ၢ်လၢ ပ ပှၤလၢဒိၣ်ဆူၣ်ဒိၣ်ဘျၢသးထံၣ်န့ၣ်နီၤ, ကဲဒ်သိးအဟဲထီၣ်ကၠိသ့ၣ်ဧါနီၤ, ဒီးအိၣ်လၢ border လၢပှၤဘါယုၢ်န့ၢ်ယွၤဒီး ပှၤမၤလိစၢၤန့ၢ်လံာ်စီဆှံဧါနီၤ, ဒ်န့ၣ်သ့ၣ်အီၤဒီး အဝဲသ့ၣ်အကစၢ်သူၣ်ဆီတလဲသးဆီတလဲဒီး အကစၢ်အဝဲန့ၣ် ပကတဲဒ်လဲၣ် တူၢ်လိာ်ဝဲဒၣ်ကစၢ်ခရံာ်ဒီး အကစၢ်ဘျၢထံလီၤမ့ၢ်နီၤ, ပှၤကမူန့ၢ်ဆူၣ်အီၤဒီး ပှၤကတဲအီၤလၢနဘၣ်ဘျၢထံတဘျၢတသ့ဘၣ်ဒ်န့ၣ်ဒုးတအိၣ်ဘၣ်မ့ၢ်နီၤ. အဃိသတးန့ၣ် ယတၢ်ဆိကမိၣ်လၢအဝဲန့ၣ် လၢသးစၢ်တဂၤဘျၢထံန့ၣ် အကဲဝဲလၢအကစၢ်တၢ်သးအိၣ်လီၤမ့ၢ်နီၤ. ဘၣ်ဆၣ်ဒီးမ့ၢ်ပထံၣ်ဘၣ်လၢအမိၢ်တဝဲန့ၣ် သူၣ်ဘၣ်ဒိသးဘၣ်ဒိဒီးမဲာ်ထံလီၤန့ၣ်မ့ၢ်နီၤ. ဘၣ်ဆၣ်ဒီးယအဲၣ်ဒိးဒုးသ့ၣ်နီၣ်ဝဲဒၣ်သ့နီၤ, အဝဲန့ၣ် သုမ့မ့ၢ်ဝဲဒၣ် ဒီပုၢ်ဝဲၢ်လၢ Buddha န့ၣ် သုသ့ၣ်ညါဝဲဒၣ်လီၤ Gautama နီၤ, Gautama န့ၣ် အမ့ၢ်ဝဲဒၣ် Buddha မ့ၢ်ဧါ, လၢခံန့ၣ် ကဲထီၣ်က့ၤလၢ Buddha မ့ၢ်ဧါ အမံၤန့ၣ်. ဘၣ်ဆၣ်ဒီး Gautama န့ၣ် Siddhartha Gautama နီၤ, Siddhartha န့ၣ် အကဲဝဲဒၣ် စီၤပၤဖိခွါနီၤ, အမံၤလၢ Siddhartha Gautama န့ၣ် အကဲဒၣ်ဒ်သိး အဒိၣ်အထၢ ဒ်သိးအဝဲသ့ၣ်အိၣ်ဒီးအဝဲန့ၣ် အ caste system နီၤ, ဒ်သိးပကတဲစးလၢအကလုာ် အ tribe ကန့ၣ်မ့ၢ်နီၤ, အကလုာ်တဝဲအမံၤန့ၣ် အကဲဒၣ် Gautam နီၤ, မ့မ့ၢ်လၢကီၢ်လၤသူန့ၣ် ကိးဝဲဒၣ်လၢ Gautam နီၤ, လၢယဖိသၣ်ခါန့ၣ် ပှၤကိးကီၢ်လၤသူခီတီခီတီန့ၣ် ကမ့ၢ်ဒၣ် Gautam ကန့ၣ်လီၤမ့ၢ်နီၤ, ဒ်သိးယဖံဖုသ့ၣ်န့ၣ် အကဲကီၢ်လၤသူလၢဟဲလီၤစၢၤလၢ တၢ်တပၤန့ၣ်လီၤမ့ၢ်နီၤ. အဃိသတးန့ၣ် အဝဲအမံၤလၢ Gautama နီၤ, လၢပယီၤကိးဝဲဒၣ်နီၤ. အဃိသတးန့ၣ် Gautama တဝဲန့ၣ်နီၤ, အဝဲအိၣ်ဖျဲၣ်လီၤတဘျီဃီန့ၣ်နီၤ, ဝံတဝဲန့ၣ် တဲဒၣ်လၢအဝဲကမ့ၢ်ဝဲဒၣ်ပှၤတဂၤလၢနီၤ, အဝဲန့ၣ် ကဲထီၣ်တၢ်ကပီၤလၢဟီၣ်ခိၣ်ဒီဘ့ၣ်နီၤ, ဒ်သိးပှၤကသ့ၣ်ညါဝဲဒၣ်အီၤမ့ၢ်နီၤ, ကကဲဒၣ်ပှၤဒိၣ်တဂၤ. ဘၣ်ဆၣ်ဒီးအမိၢ်ပၢ်တဝဲန့ၣ်နီၤ, တအဲၣ်ဒိးလၢအဝဲကဲထီၣ်ဝဲဒၣ် ပှၤလၢအမၤလၢနီၢ်သးကန့ၣ်ဘၣ်မ့ၢ်နီၤ. အမိၢ်ပၢ်တဝဲန့ၣ် အဲၣ်ဒိးလၢအဝဲကကဲထီၣ်ဝဲဒၣ် warrior နီၤ, ဒ်သိးပှၤဒူပှၤဃိလၢစီၤပၤလၢအိၣ်ဒီးအစိကမီၤလၢကပၢဝဲဒၣ် ဟီၣ်ခိၣ်ကန့ၣ်နီၤ. အဝဲန့ၣ် Buddha နီၤ, အဝဲတချုးအကဲ Buddha ဒံးဘၣ်န့ၣ် အတၢ်အိၣ်မူန့ၣ် အဝဲအမိၢ်ပၢ်နီၤ လၢအကဲဒၣ်စီၤပၤ နီၢ်ပၤမုၣ်န့ၣ် အဲၣ်ဒိးလၢအဝဲကဘၣ်ကဲထီၣ်ဝဲဒၣ်စီၤပၤဖးဒိၣ်တဂၤလၢအိၣ်ဒီးအစိကမီၤလီၤ. တအဲၣ်ဒိးဝဲဒၣ်နီတစဲးလၢအဖိခွါန့ၣ် ကလဲၤလၢပှၢ်ပူၤ ကဃုဝဲဒၣ်တၢ်သ့ၣ်ညါနၢ်ပၢၢ်ဒီး ကစံၣ်တယၤကန့ၣ်ဘၣ်နီၤ. အဃိသတးန့ၣ် ဖဲန့ၣ်န့ၣ် အဝဲတုၤဒၣ်လဲာ်လၢဒ်သိး မၤဝဲဒၣ် မၤဘံၣ်မၤဘၢဝဲဒၣ်အဖိခွါတုၤဒၣ်လဲာ် အဖိခွါသုတကဲထီၣ်ဒ်န့ၣ်နီၤ, ပျဲလဲၤဝဲဒၣ်အဖိခွါလၢအဝဲန့ၣ်ဃဲသဲဟံၣ်နီၤ, မ့ၢ်ဒ်သိးလၢအဖိခွါက enjoy ဝဲဒၣ် pleasure ကန့ၣ်မ့ၢ်နီၤ, မ့ၢ်ဝံၤန့ၣ်နီၤ တမၢဝဲဒၣ်အဖိခွါန့ၣ် တၢ်သံမ့ၢ်ကဲထီၣ်လၢအဘီမုၢ်ပူၤယါနီၤ, ပှၤဘၣ်ပာ်ခူသူၣ်လီၤ တအဲၣ်ဒိးလၢအဖိထံၣ်ဘၣ်နီၤ, တအဲၣ်ဒိးလၢ ပကတဲစးလဲၣ် ဟ့ၣ်ဝဲဒၣ်တၢ်ထူးတၢ်တီၤ တၢ်ခဲလၢာ်ခဲဆ့လီၤနီၤ. ဘၣ်ဆၣ်ဒီး အဝဲန့ၣ် Gautama န့ၣ် အဝဲ အဘူၣ်တီၢ်ဟဲလၢအကကဲထီၣ်ဝဲဒၣ် Buddha လီၤနီၤ. အဃိသတးန့ၣ် မုၢ်တနံၤလၢတုၤမ့ၢ်အသ့ၣ်ညါဝဲန့ၣ်နီၤ အဝဲဟးထီၣ်ဝဲဒၣ်လၢနီမ့ၢ်ဧါနီၤ, အညိကွံာ်ဝဲဒၣ်တၢ်ခဲလၢာ်ခဲဆ့. ဖဲန့ၣ်န့ၣ် အမါအိၣ်အဖိနီၤ, အပာ်တ့ၢ်ဝဲအမါဒီးအဖိအငဲလ့တဂၤနီၤ, ဘျီဒ်န့ၣ် အပာ်တ့ၢ်ဝဲဒၣ်အမိၢ်ပၢ်နီၤ, အမိၢ်ပၢ်မဲာ်ထံလီၤစ့ၢ်ကီးလီၤမ့ၢ်ဧါ, အမိၢ်ပၢ်မဲာ်ထံလီၤလီၤ, အမိၢ်ပၢ်တအဲၣ်ဒိးလၢအလဲၤဘၣ်. ဘၣ်ဆၣ်ဒီးအဝဲညိကွံာ်ဟီၣ်ခိၣ် အတၢ်သူၣ်လီၤသးကွံခဲလၢာ်ဘျီန့ၣ် အဝဲဟးထီၣ်နီၤ, အဝဲဟးထီၣ်န့ၣ် အဝဲလဲၤလၢပှၢ်ပူၤန့ၣ် အဝဲတယါစ့ၣ်, ဘၣ်ဆၣ်ဒီး တယါစ့ၣ်တဘျီဃီတမ့ၢ်တန့ၢ်ဘၣ်တဘျီဃီဘၣ်နီၤ, တံာ်တာ်ဝဲဒၣ်လၢအန့ၣ်နီၤ, ဘၣ်ဆၣ်ဒီးတုၤမ့ၢ်လၢအဝဲန့ၢ်ဘၣ်ဝဲဒၣ်နီၤ တၢ်ကပီၤန့ၣ်နီၤ, တၢ်လၢအဝဲတဲဒၣ် တၢ်လၢနန့ၢ်ဘၣ်တၢ်ကပီၤစံးတၢ်န့ၣ်နီၤ နသးကံၢ်ပူၤန့ၣ် တၢ်တအိၣ်လၢၤနီတမံၤဘၣ်နီၤ, အခီပညီစံးယါန့ၣ် တၢ်သူၣ်လီသးကွံတအိၣ်လၢၤဘၣ်, တၢ်သူၣ်က့ၣ်သးက့ၣ်တအိၣ်လၢၤဘၣ်နီၤ, တၢ်သူၣ်ဒိၣ်သးဖျိးတအိၣ်လၢၤဘၣ်နီၤ, တၢ်လၢ ပတဲတၢ်လဲၣ် ဘၣ်ဃးလၢဟီၣ်ခိၣ်အတၢ်သူၣ်လီသးကွံန့ၣ် တအိၣ်လၢၤနီတမံၤဘၣ်နီၤ. အဃိသတးန့ၣ်နီၤ အဝဲန့ၣ် ဒီပုၢ်ဝဲၢ်ဖဲလဲၣ်ဖဲလဲၣ်ဂ့ၤနီၤ, ဒီပုၢ်ဝဲၢ်လၢခရံာ်ဖိမ့ၢ်ဂ့ၤ, ဒီပုၢ်ဝဲၢ်လၢ Buddha မ့ၢ်ဂ့ၤနီၤ, မ့ၢ်အါစုအါဘျီန့ၣ် ပသးပ့ၤနီၣ်က့ၤဝဲဒၣ် ပကစၢ်အဝဲန့ၣ် တၢ်စူၢ်တၢ်နာ် တၢ်သိၣ်လိသီလိဧါနီၤ, ယဆိကမိၣ်ဘၣ်န့ၣ်န့ၣ် ကဲထီၣ်တၢ်သံကွၢ်နီၤ. ဘၣ်မနုၤဃိ နမ့ၢ်ကွၢ်န့ၣ်ယါနီၤ, ယကွၢ် ယတဲနၤ ယဒိးန့ၢ်ဘၣ်ဝဲဒၣ်တၢ်မၤလိဖးဒိၣ်ညါလၢယကွၢ်ဝဲဒၣ် ဝဲန့ၣ် Buddha အခွ့ၣ်မ့ၢ်နီၤ, စးထီၣ်လီၢ်ခီၣ်ထံးတုၤလၢအကတၢၢ်တၢ်အိၣ်မူန့ၣ်ယါ, ဘျီသိၣ်လိသီလိတၢ်န့ၣ်ယါ, သိၣ်လိသီလိတၢ်န့ၣ် တၢ်ဆီၣ်လီၤသးနီၤ, တၢ်ဆီၣ်လီၤသးတခါနီၤ အဝဲသိၣ်လိဝဲဒၣ်နီၤ, မ့ၢ်ဝံၤန့ၣ် အဝဲန့ၣ် တၢ်စူးကွံာ်ဝဲဒၣ် တၢ်သူၣ်ဒိၣ်သးဖျိးနီၤ, တၢ်တခါန့ၣ်နီၤ. အဃိသတးန့ၣ် တုၤမ့ၢ်လၢထံၣ်လၢပှၤအ့ၣ်လိာ်ဝၢ်လိာ်သးန့ၣ် ဒီးနမ့ၢ်ကဲ Buddha န့ၣ် Buddha သိၣ်လိနၤလၢနကဘၣ်စူးကွံာ်ညိကွံာ်ဝဲဒၣ် တၢ်သူၣ်ဒိၣ်သးဖျိးမ့ၢ်ဧါနီၤ, ဒီးနကဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးမ့ၢ်ဧါ, နကဘၣ်သ့ပျၢ်ဘၣ်တၢ်ကမၣ်မ့ၢ်ဧါနီၤ, တၢ်သ့ၣ်တဖၣ်န့ၣ်မ့ၢ်နီၤ, ဘၣ်ဆၣ်ဒီးအဝဲန့ၣ် သးပ့ၤနီၣ်သ့ၣ်ညါဘၣ်. ဒ်န့ၣ်အသိးဝဲလၢခရံာ်ဖိတဖၣ်နီၤ, ပမ့ၢ်နၢ်ဟူဝဲတဲဝဲန့ၣ်န့ၣ်နီၤ, ဘၣ်ဒိလံဆါလံအီၤန့ၣ် ဘၣ်လဲၤဘှါလီၤဃဲၤလီၤလီၤနီၤ. လၢပူၤကွံာ်ဒံးဘၣ်သ့ၣ်သ့ၣ် ယမၤကန့ၣ် ဘၣ်ဆၣ်ဒီးယဖးလံာ်စီဆှံသ့ၣ်မတၤသ့ၣ်အီၤဒ်န့ၣ်နီၤ, ယတအဲၣ်ဒိးဟးအ့ၣ်လိာ်ဘၣ်, ဘၣ်မနုၤဃိ အခီပညီတအိၣ်ဘၣ်မ့ၢ်နီၤ, နမ့ၢ်ဆိကမိၣ်က့ၤ ဒီးအဂၤတမံၤန့ၣ်နီၤ နတကဲထီၣ်ဝဲဒၣ်တၢ်ဒိဂ့ၤတဲာ်ဘၣ်လၢနကစၢ်တၢ်ဘူၣ်တၢ်ဘါအဂီၢ်ဘၣ်နီၤ. ဘၣ်မနုၤဃိလဲၣ်, လၢခရံာ်ဖိဒၣ်လဲာ်န့ၣ် ကစၢ်ခရံာ်သိၣ်လိဝဲဒၣ်လၢနီၤ ပကဘၣ်ပျၢ်ဝဲဒၣ်ပှၤဂၤတၢ်ကမၣ်မ့ၢ်ဧါနီၤ, ဒီးပကဘၣ်ပျၢ်ဝဲဒၣ်ပှဲၤဘျီလဲၣ်, နွံဘျီအဘျီ 70, နွံဘျီအဘျီ 70 ဒီပုၢ်ဝဲၢ်နဂံၢ်ကွၢ်စးကွၢ်န့ၣ် ပှဲၤဘျီလဲၣ်, အဘျီ 490 နီၤ. အဃိသတးန့ၣ် ပှၤမ့ၢ်တဲကမၣ်နၤတဘျီနဘၣ်ပျၢ်, ခံဘျီနဘၣ်ပျၢ်, သၢဘျီနဘၣ်ပျၢ်, လွံၢ်ဘျီန, ဒီးပှၤတဲကမၣ်စ့ၢ်ဧါန့ၣ်နီၤ တဘျီတခီၣ်န့ၣ် တမ့ၢ်လၢ ပှၤအဲၣ်ဒိးတဲဆါနၤသဲးသဲးဘၣ်. ဘၣ်သ့ၣ်သ့ၣ်ခီဖျိလၢအတသ့ၣ်ညါဝဲဒၣ်အဃိ, ဒီးအတဲဘၣ်ဝဲဒၣ်ကအိၣ်, ဒီးနမ့ၢ်အဲၣ်ဒိးက့ၤဖျ့ၣ်ဆၢဒီးနက့ၤဖျ့ၣ်လၢအဂ့ၤသ့, တလိၣ်နဒုၣ်ဒွဲၣ်လိာ်သးဒီးတလိၣ်မၤအါထီၣ်ဝဲဒၣ်တၢ်သူၣ်ဒိၣ်သးဖျိးဘၣ်မ့ၢ်ဧါနီၤ. လၢန့ၣ်ပှၤမ့ၢ်ဟဲတဲကၢအံၤဒီး နမ့ၢ်က့ၤတဲဆၢကဒါက့ၤလၢ တၢ်သူၣ်ဒိၣ်သးဒိၣ်ဒီးကအါထီၣ်အါထီၣ်လီၤမ့ၢ်ဧါနီၤ. အဃိသတးန့ၣ်နီၤ Buddha မ့ၢ်ဂ့ၤ, ခရံာ်ဖိမ့ၢ်ဂ့ၤနီၤ, တဂၤလၢအလီၢ်သနၢၣ်နီၤ, တၢ်ဂၤန့ၣ် ယတတဲဒံးဘၣ်နီၤ, ယတဲဒၣ်ထဲလီၤလၢ တၢ်ဝံသးစူၤ, တၢ်ဆီၣ်လီၤသးနီၤ. အဃိသတးန့ၣ်နီၤ နဝံသးစူၤမ့ၢ်တန့ၢ် နဆီၣ်လီၤသးမ့ၢ်တန့ၢ်အီၤ နတကဲ Buddha စ့ၢ်စ့ၢ်ဘၣ်. No, you not, because အဝဲန့ၣ် ဂီတမတဝဲန့ၣ်နီၤ, လၢအဝဲန့ၣ် ပှၤတဂၤလၢအသးဟ့အီၤန့ၣ် အမံၤန့ၣ် ယသးပ့ၤနီၣ်ခဲအံၤနီၤ, လူၤကူၣ်မၤသံအီၤ, လူၤဃုမၤသံအီၤနီၤ, ဒီးလူၤမၤဟးဂီၤအီၤနီၤ, တုၤဒၣ်လဲာ်လၢ တဲတရီတပါဒၣ်ဂီတမလၢအမံဝဲဒၣ်ဒီးပှၤပိာ်မုၣ်အမၤဒၢထီၣ် တၢ်ကတိၤသ့ၣ်တဖၣ်န့ၣ် ဂီတမတမၤဆၢနီတမံၤဘၣ် တရှဲပၠးဝဲက့ၤဘၣ်, တတဲဝဲဒၣ်နီတမံၤက့ၤဘၣ်, အဝဲဝံသးစူၤဝဲဒၣ်လီၤ ဆီၣ်လီၤသးလီၤ. ဘၣ်မနုၤဃိလဲၣ်, တၢ်မ့ၢ်တၢ်တီန့ၣ် အဆၢကတီၢ်ဘၣ်န့ၣ် ဖျါထီၣ်လီၤမ့ၢ်ဧါနီၤ, ဆၢကတီၢ်ဘၣ်န့ၣ်ဖျါထီၣ်လီၤနီၤ. ဒ်န့ၣ်အသိးပှၤခရံာ်ဖိသ့ၣ်တဖၣ်စ့ၢ်ကီးနီၤ, တၢ်ဝံသးစူၤတၢ်ဆီၣ်လီၤသးနီၤ, သးတၢ်သးခွံဖျၢၣ်နီၤ, မ့ၢ်ပှၤတနီၣ်ဘၣ်ဘၣ်နီၤ, န့ၣ် အဃိသတးန့ၣ်နီၤ, တၢ်မၤလိအထံၣ်တစ့ၢ်နီၤ, အဃိသတးန့ၣ် အါစုအါဘျီန့ၣ် ယတတဲပှၤဂၤဘၣ်နီၤ, ယကဲပှၤခရံာ်ဖိအဃိ ယကတဲပှၤခရံာ်ဖိလီၤနီၤ. ပကိးလီၤသးလၢပှၤခရံာ်ဖိနီၤ, ဘၣ်ဆၣ်ဒီး ပတကဲဝဲဒၣ်ဒိဂ့ၤတဲာ်ဘၣ် လၢပတၢ်ဘူၣ်တၢ်ဘါအဂီၢ်ဘၣ်နီၤ, ပတကဲဘၣ်. ပမ့ၢ်ထံၣ်ပှၤတဲပှၤစဲးဒီး ပဘၣ်သးက့ၤတဲခံစဲး, ပှၤမ့ၢ်ထံၣ်ပှၤတဲပှၤသၢစဲးဒီး ပဘၣ်က့ၤတဲလွံၢ်စဲးနီၤ, ပှၤမ့ၢ်တဲစဲးဒီး ပဆိကမိၣ်လၢအဘၣ်ရှဲပၠးလီၤ ပဂ့ၤဒိၣ် ပဝါဒိၣ်နီၤ. တၢ်လၢပကဲပှၤခရံာ်ဖိန့ၣ်နီၤ, တမ့ၢ်လၢပဂ့ၤဒိၣ်ပဝါဒိၣ်န့ၢ်ပှၤညီနီတဂၤဘၣ်. ပတဂ့ၤဘၣ်နီၤ, ပတဂ့ၤဒိၣ်ဝါဒိၣ်ဒီး ပတကြၢးတဘၣ် ပတကူၣ်သ့ကူၣ်ဖးဒီးအဝဲန့ၣ် ဒိၣ်န့ၢ်ပှၤနီတဂၤဘၣ် ဒ်သိးသိးလီၤ. ဘၣ်ဆၣ်ဒီးတမံၤလီၤန့ၣ်နီၤ, နကဘၣ်တူၢ်လိာ်ဝဲဒၣ်ကစၢ်ခရံာ်, ဘၣ်ဆၣ်ဒီးနတူၢ်လိာ်ကစၢ်ခရံာ်စ့ၢ်ဧါန့ၣ် နကဘၣ်တိၢ်န့ၢ်ဖံးဃာ်ဝဲဒၣ်တၢ်မၤလိမ့ၢ်ဧါ, လၢအကျါန့ၣ် တၢ်ဝံသးစူၤတၢ်ဆီၣ်လီၤသးပၢ်မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်လၢအဝဲန့ၣ် ပကတဲဒ်လဲၣ်, တၢ်သူၣ်ဒိၣ်သးဖျိးန့ၣ်ဧါနီၤ, နမ့ၢ်က့ၤတဲဆၢလၢတၢ်သူၣ်ဒိၣ်သးဖျိးန့ၣ် ကသးဒိၣ်ထီၣ်အါထီၣ်လီၤမ့ၢ်ဧါနီၤ. အဃိန့ၣ် လံာ်စီဆှံတဲဒၣ်, စံးဆၢတၢ်မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤနီၤ. မ့ၢ်ပဒီပုၢ်ဝဲၢ် Buddha ကတူၢ်ဘၣ်ဝဲဒၣ်လၢ အဝဲန့ၣ်တဖဲဘၣ်လၢပှၤကွၢ်တလီၤကအိၣ်နီၤ, ဒီးသရၣ်တနီၤဘၣ်သ့ၣ်လၢအလဲၤခီဖျိဝဲဒၣ် ကစၢ်တၢ်လဲၤခီဖျိန့ၣ်ကအိၣ်နီၤ. ဃ့ဝံသးစူၤလၢပှၤသ့ၣ်တဖၣ်န့ၣ်အဂီၢ်နီၤ, စံးတၢ်န့ၣ် ယထံၣ်ဘူးစ့ၢ်ကီးဝဲဒၣ်လၢယကစၢ်ဒူသဝီန့ၣ်နီၤ, ပှၤခရံာ်ဖိလၢအပာ်ထီၣ်ထီသးဒ်န့ၣ်အိၣ်စ့ၢ်ကီးနီၤ, လၢအဝဲန့ၣ် ယမံၤပှၢ်နီၤ, ယမံၤပှၢ်န့ၣ် အကဲတလၢၤ, အကဲတလၢၤဝဲန့ၣ် အကဲဝဲဒၣ် Buddha နီၤ, ဘျီအကစၢ်တဲပျးဒၣ်ဒီး အဟံးအဝၤလၢခရံာ်ဖိနီၤ, ဒီးအမံၤပှၢ်န့ၣ်န့ၣ် ကွၢ်တလီၤညါနီၤ, တဲဝဲဒၣ်လၢအကဲ Buddha နုမတၤ တဲဒၣ်လၢအကဘၣ်ဘျၢထံ, မ့ၢ်တဘျၢထံန့ၣ် တန့ၢ်ဘၣ်စဲးဘၣ် အအိၣ်က့ၤမ့ၢ်နီၤ, ယအဲၣ်ဒိးစံးတၢ်န့ၣ် အဃိသတးန့ၣ် ပှၤခရံာ်ဖိလၢအမ့ၢ်ဆိကမိၣ်ဝဲဒၣ်လၢအဟးတဲပှၤကန့ၣ် ပၢဆၢန့ၣ် အတမ့ၢ်ခရံာ်ဖိနီၢ်နီၢ်ဘၣ်နီၤ, တမ့ၢ်ခရံာ်ဖိနီၢ်နီၢ်ဘၣ်, အတ represent ဝဲဒၣ်အဝဲန့ၣ် ကစၢ်ယွၤဘၣ်, ဒီးအတ represent ဝဲဒၣ်ပှၤခရံာ်ဖိဘၣ်နီၤ. ကန့ၣ်သ့ၣ်အိၣ်ထံၣ်ဘူးနီၤ, ဒ်န့ၣ်အသိးပအိၣ်လၢအဝဲန့ၣ် ပဒူသဝီသ့ၣ်နာ်က့နီၤ, ပှၤကညီတနီၤန့ၣ် ပာ်ထီၣ်ထီသးနီၤ, အဝဲန့ၣ် ဆိကမိၣ်လီၤသးလၢအဂ့ၤဒိၣ်ဝါဒိၣ်ကြၢးဒိၣ်န့ၢ်ပှၤဂၤကအိၣ်, ပှၤဒ်န့ၣ်န့ၣ် အတမ့ၢ်ဝဲဒၣ်ပှၤခရံာ်ဖိနီၢ်နီၢ်ဘၣ်. တၢ်လၢခရံာ်ဖိနီၢ်နီၢ်န့ၣ် မ့ၢ်ပှၤလၢအပျၢ်ဝဲဒၣ်ကမၣ်, မ့ၢ်ပှၤလၢအဆီၣ်လီၤသး တၢ်လၢဘူၣ်ဒါနီၢ်နီၢ်စ့ၢ်ကီး မ့ၢ်ပှၤလၢအဆီၣ်လီၤသး, မ့ၢ်ပှၤလၢအစူးကွံာ်ညိကွံာ်တၢ်သူၣ်ဒိၣ်သးဖျိး. အဃိသတးန့ၣ် ယကတဲဒၣ်ပှဲၤအံၤလီၤ. အဝဲန့ၣ် ယၤန့ၣ် ယပာ်လုၢ်ပာ်ကဲဒၣ်ဘူၣ်ဒါဒ်အမ့ၢ်ဒၣ်သရၣ်ဖးဒိၣ်တဂၤမ့ၢ်နီၤ, လၢယထံၣ်ဝဲဒၣ်လၢအမ့ၢ်သရၣ်ဖးဒိၣ်တဂၤ, စးဒီးယတၢ်စူၢ်တၢ်နာ်အီၤဒ်န့ၣ်နီၤ, ယထံၣ်န့ၢ်ဝဲဒၣ်အဝဲန့ၣ် တၢ်လၢတၢ်ပှဲၤလၢကစၢ်ခရံာ်အပူၤနီၤ. အဃိသတးန့ၣ် အဝဲအံၤန့ၣ် တမ့ၢ်ယ compare ဘၣ်, ယအဲၣ်ဒိးစံးတၢ်န့ၣ် ယ respect ဝဲဒၣ် ဒီပုၢ်ဝဲၢ်ဘူၣ်ဒါသ့ၣ်နီၤ. ယဒိၣ်ထီၣ်န့ၣ် ယ best friend လၢပယီၤဘူၣ်ဒါဒီဒူၣ်နီၤ, ပလဲၤဟါလၢအဝဲသ့ၣ် အဝဲန့ၣ် မ့ၢ်ဒ်လဲၣ် ပှၤမ့ၢ်မၤဝဲဒၣ်ဒ်သိးလါပျ့လါကွဲးသ့ၣ်ပလဲၤနီၤ, လါပှဲၤသ့ၣ်မတၤသ့ၣ် ပှၤလဲၤဘါယွၤသ့ၣ်ပလဲၤ, ပှၤလဲၤကၠီၤစိသ့ၣ်ပလဲၤနီၤ, ကထိန်ပွဲသ့ၣ်န့ၣ်ပလဲၤ, ပလဲၤမၤစၢၤဝဲလၢပယီၤကန့ၣ်လီၤမ့ၢ်နီၤ. မ့ၢ်တကဲဒၣ်လဲာ် ပတၢ်စူၢ်တၢ်နာ်ဒၣ်လဲာ် တၢ်ရ့လိာ်သးလီၤကန့ၣ်နီၤ, ဝဲန့ၣ် အိၣ်ဝဲဒၣ်လီၤမ့ၢ်နီၤ. ပတတဲဆါကတိၤဆါလိာ်သးနီတဘျီဘၣ်, ပဒီးပသကိးသ့ၣ်န့ၣ် အကဲဝဲဒၣ်တီသူတနီၤ ကဲယိၤနီၤ ကဲပယီၤနီၤနီၤ, ပတအ့ၣ်လိာ်ဝးလိာ်သးဘၣ်မ့ၢ်နီၤ. အဃိသတးန့ၣ် နဆိကမိၣ်စၢ်ဘၣ် နကဲပှၤကညီကဒဲကဒဲလီၤ, လီၤဆီလီၤလၢ အဝဲန့ၣ် တၢ်စူၢ်တၢ်နာ်လၢဘူၣ်ဒါခရံာ်ဖိဒီး အဝဲန့ၣ် တကြၢးအ့ၣ်လိာ်သးဘၣ်မ့ၢ်နီၤ. ဒ်သိးပှၤမ့ၢ်မၤကမၣ်ဝဲတဂၤဂၤဒီး က့ၤဆိကမိၣ်ကဒါက့ၤမ့ၢ်နီၤ, ဒီးအဝဲန့ၣ် ကြၢးဆီၣ်လီၤသးန့ၣ် ဘၣ်ဆီၣ်လီၤသးမ့ၢ်ဧါနီၤ. အဝဲန့ၣ် နၤမ့ၢ်ထီၣ်ထီ ယၤမ့ၢ်ထီၣ်ထီန့ၣ် အဝဲန့ၣ် ပဒီပုၢ်ဝဲၢ်န့ၣ်လီၤဖးလီၤမ့ၢ်နီၤ. အဃိန့ၣ် ပဒီပုၢ်ဝဲၢ်လၢဘူၣ်ဒါန့ၣ် ကဲပဒီပုၢ်ဝဲၢ်, ပဒီပုၢ်ဝဲၢ်လၢခရံာ်ဖိန့ၣ် ကဲပဒီပုၢ်ဝဲၢ်မ့ၢ်ဧါနီၤ. အဃိသတးန့ၣ် တလိၣ်အ့ၣ်လိာ်သးဘၣ်နီၤ, တချုးတဲအါလိာ်သးန့ၣ် က့ၤကွၢ်က့ၤနီၤ, ဘူၣ်ဒါသိၣ်လိသုဒ်လဲၣ်, ယသ့ၣ်ညါခဲလၢာ်နီၤ, ယသ့ၣ်ညါခဲလၢာ်နီၤ. တမံၤန့ၣ် ယဒိၣ်ထီၣ်လၢကီၢ်ပယီၤကၠိ, ယရူဘၣ်ဝဲန့ၣ် တၢ်ရူဆဲန့ၣ် ယရူဘၣ်ခဲလၢာ်လၢဖိသၣ်ခါန့ၣ်, ခံမံၤတမံၤန့ၣ် ယပၢ်န့ၣ် အကဲဘူၣ်ဒါနီၤ, တချုးကဲထီၣ်ခရံာ်ဖိဘၣ်န့ၣ်နီၤ, ကဲဘူၣ်ဒါဖးယံာ်ကညါ. သၢမံၤတမံၤန့ၣ် ယလဲၤအိၣ်ဒီးယဖုတၢ်ကလဲၤန့ၣ် အဝဲန့ၣ်တူၢ်လိာ်ဝဲဒၣ်တၢ်ဘူၣ်တၢ်ဘါခဲလၢာ်, ဟံၣ်ပူၤန့ၣ်အိၣ်ဒီးဘူၣ်ဒါတၢ်ဘါနီၤ, ပလဲၤ ပမၤဘၣ်ခဲလၢာ်လီၤ. ဘၣ်ဃးဝဲဒၣ်လၢတၢ်လုၢ်လၢ်ဒူၣ်န့ၣ်, ဒီးလွံၢ်မံၤတမံၤန့ၣ် ယဃုသ့ၣ်ညါတၢ်, ယဃုသ့ၣ်ညါတၢ် တၢ်လၢဘူၣ်ဒါန့ၣ် အသိၣ်လိတၢ်ဒ်လဲၣ်န့ၣ် ယဃုသ့ၣ်ညါခဲလၢာ်ခဲဆ့နီၤ. ယဃုသ့ၣ်ညါတမ့ၢ်လၢယဃုသ့ၣ်ညါအဃိဒီး ယအဲၣ်ဒိးကတိၤအါဒီးပှၤဂၤ, ယဃုသ့ၣ်ညါခီဖျိယပာ်လုၢ်ပာ်ကဲဒီး ယအဲၣ်ဒိးသ့ၣ်ညါလၢယကစၢ် curiosity မ့ၢ်နီၤ. အီ ဘူၣ်ဒါဝဲန့ၣ် မ့ၢ်အသိၣ်လိဂီၢ်တၢ်မနုၤလဲၣ်နီၤ, တၢ်လၢအဂ့ၤသ့ၣ်တဖၣ်လၢယဟံးန့ၢ်သ့န့ၣ် ကအိၣ်မနုၤလဲၣ်မ့ၢ်ဧါ. ပလဲၤလၢကၠိန့ၣ် သရၣ်သိၣ်လိအပဟံးန့ၢ်အဂ့ၤမ့ၢ်ဧါ, အတဂ့ၤန့ၣ် ပပာ်သ့မ့ၢ်ဧါ, ပှၤသိၣ်လိဘၣ်ကၢ်န့ၣ်န့ၣ် အသိၣ်လိ ဘူၣ်ဒါသိၣ်လိလၢအဂ့ၤန့ၣ် ဟံးန့ၢ်မ့ၢ်နီၤ. တဂ့ၤ အတဂ့ၤဒ်တအိၣ်နီတမံၤဘၣ်နီၤ. ဘူၣ်ဒါသိၣ်လိန့ၣ် အဂ့ၤခဲလၢာ်လီၤမ့ၢ်နီၤ. ဘၣ်ဃးဝဲဒၣ်လၢတၢ် ပကဲပှၤကညီတဂၤ ပဘၣ်အိၣ်မူဒ်လဲၣ်န့ၣ်နီၤ, ပတဘၣ်ကွၢ်တလီၤလိာ်သးဘၣ်, ပတဘၣ်အ့ၣ်လိာ်သးဘၣ်နီၤ, ပတဘၣ်ဒုးတၢ်ယၤတၢ်ဘၣ်နီၤ, မၤသံမၤဂီၤတၢ်ဘၣ်နီၤ, ဘၣ်ဆီၣ်လီၤသူၣ်ဆီၣ်လီၤသးနီၤ, မ့ၢ်ဝံၤန့ၣ်နီၤ ဘၣ်ဝဲန့ၣ်အိၣ်ဒီးတၢ်သူၣ်စူၤသးစူၤနီၤ. မ့မ့ၢ်လံာ်စီဆှံတလိၣ်တဲဘၣ်နီၤ, ယ share ဝဲဒၣ်လၢ Living Water န့ၣ် လံာ်စီဆှံန့ၣ် တမ့ၢ်ဝဲဒၣ်လၢယကျၢၤအဃိယ share ဘၣ်နီၤ, ယ page တခါန့ၣ် ယမၤလိအဃိယ share နီၤ, ယကစၢ်တဝဲန့ၣ်နီၤ ဒ်တဲအသိးန့ၣ် ယကစၢ်ဃုမၤလိဒီးဆိကမိၣ်စီၤထံမ့ၢ်နီၤ. အဃိသတးန့ၣ် စးလၢယဖးလံာ်စီဆှံ share ယၤန့ၣ် ယသးပူၤန့ၣ် ဒ်သိး ယထံၣ်န့ၢ်ဝဲဒၣ်ဒ်သိးတၢ်မုာ်တၢ်ခုၣ်အါထီၣ်က့ၤမ့ၢ်နီၤ. အဃိသတးန့ၣ် အါစုအါဘျီန့ၣ် ယမ့ၢ် share တၢ်န့ၣ် တမ့ၢ်လၢယကျၢၤန့ၢ်ပှၤဂၤအဃိယ share ဘၣ်ကဲလီၤ. အီ ယမၤလိနီၤ, ဘၣ်သ့ၣ်သ့ၣ်ပှၤဂၤစ့ၢ်ကီးကကဲဘျုးက့ၤကန့ၣ်စ့ၢ်မ့ၢ်နီၤ. Thank you for making this YouTube for the Karen community. It's really help for the elder who doesn't understand or speak English. Thank you so much for what you're doing for the Karen community. တၢ်ဘျုးလီၤနီၤ, you're welcome နီၤ. ပကဲဒၣ်ပှၤကညီဒ်သိးသိးလီၤမ့ၢ်နီၤ. ယၤမးန့ၣ် ယတကဲပှၤကညီထဲသိးသုဘၣ်နီၤ. ယအဲၣ်ဒိးစံးန့ၣ် သုဝဲသ့ၣ်န့ၣ် သုကဲပှၤကညီတံၢ်နီၢ် သုမိၢ်သုပၢ်န့ၣ် ပှၤကညီခံပာ်လၢာ်လီၤမ့ၢ်ဧါ. ယၤန့ၣ်မးယကးပြါဒ်အဃိသတးန့ၣ် သုဝဲန့ၣ် သုဘၣ်အဲၣ်လိာ်သးဒိၣ်ဒိၣ်ဒ်အန့ၣ်ဒ်မ့ၢ်ဧါနီၤ. အဃိန့ၣ် ကဲဒီပုၢ်ဒီဝဲၢ်မ့ၢ်ဧါ. I respect every religion because Jesus teach us how to have, like, wisdom, ability, IQ, like wisdom, ability to love others. Buddha teaches how to calm mind, like IQ, ability to think နီၤ. နမ့ၢ်အဲၣ်ဒိးဝဲဒၣ်လၢမၤလိသးလၢတၢ်မၤလီၤထိၣ်လီၤကယၢ်သးမ့ၢ်နီၤ, ဒ်သိးအိၣ်ဒီးတၢ်သူၣ်ဂ့ၤသးဝါန့ၣ်ဧါနီၤ, နမၤလိ Buddha တၢ်သိၣ်လိသီလိန့ၣ် တကးကီၢ်ဘၣ်နီၤ. အဝဲ မၤစၢၤနၤဒ်သိးလၢ နကကဲထီၣ်ပှၤတဂၤလၢအစူးကွံာ်ညိကွံာ်တၢ်သူၣ်ဒိၣ်သးဖျိးသ့ၣ်မ့ၢ်နီၤ. အဝဲမၤစၢၤဝဲဒၣ်မ့ၢ်နီၤ. အဃိန့ၣ် ယစဲးကတၢၢ်ဝဲဒၣ် အဝဲန့ၣ် Buddha တၢ် ဟီသရၣ်တခါန့ၣ် အဝဲတဲဒၣ်ကအံၤနီၤ တၢ်လၢနသးဒိၣ်ထီၣ်တၢ်နီၤ, နသးဒိၣ်ထီၣ်တၢ်ဒီးနအဲၣ်ဒိးမၤကၢ်တၢ်နီၤ, န့ၣ်နီၤ လီၤဂာ်ဝဲဒၣ်ဒ်သိးနကၠီၤဃာ်ဒၣ်မ့ၣ်အူကဖၣ်လၢနစုပူၤလီၤ. တဲဒၣ်နီၤ, တချုးဒ်နကွံာ်ပှၤဂၤန့ၣ် နကစၢ်တဝဲန့ၣ် နစုကိၢ်သွါဆိလီၤ. အမ့မ့ၢ်ဧါ, နတူၢ်ဘၣ်ယၤဒီပုၢ်ဝဲၢ်, နမ့ၢ်သးထီၣ်ပှၤတဂၤန့ၣ် နသးန့ၣ်ကိၢ်အူကိၢ်ဖးနီၤ, မ့ၢ်နမိၣ်သးဆိၣ်ဧါနီၤ, နမိၣ်သးထီၣ်ဃါတၢ်လၢ Facebook ပူၤဧါနီၤ, နမိၣ်သးဟီၣ်ကိးပသူဧါနီၤ, မ့ၢ်န့ၣ်လီၤဂာ်လၢဒ်သိးနခိၣ်နူာ်န့ၣ်မ့ၢ်နီၤ, တၢ်မုာ်တၢ်ခုၣ်တအိၣ်ဘၣ်နီၤ, နသးန့ၣ်မ့ၢ်တၢ်ဂၢၢ်တၢ်ကျၢၤတအိၣ်ဘၣ်မ့ၢ်ဧါနီၤ, အကဲဒၣ်ဒ်သိးမ့ၣ်အူကဖၣ်လၢနကၠီၤဃာ်လီၤမ့ၢ်ဧါနီၤ, နသးန့ၣ်ကိၢ်အူကိၢ်ကဖၣ်မ့ၢ်နီၤ, အဃိသတးန့ၣ် တချုးဒ်နမၤဘၣ်ပှၤဂၤတမံၤမံၤန့ၣ် နကစၢ်ဘၣ်ဒိဆိလီၤမ့ၢ်ဧါနီၤ, လၢတၢ်န့ၣ်အဃိန့ၣ်နီၤ တၢ်သူၣ်ဒိၣ်သးဖျိးန့ၣ်မ့ၢ်နီၤ, ယတပာ်ဘၣ်မ့ၢ်နီၤ, နာ်က့ပကဲဟီၣ်ခိၣ်ဖိလီၤမ့ၢ်ဧါ, ပသးထီၣ်တၢ်သ့မ့ၢ်ဧါနီၤ, ဘၣ်ဆၣ်ဒီးပကဘၣ်က့ၤထိၣ်လီၤကယၢ်က့ၤသးနီၤ, အဃိန့ၣ် အဲၣ်ဒိးဒုးသ့ၣ်ညါသ့ဒ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ကဲဘူၣ်ဒါအံၤ ကဲခရံာ်ဖိဂ့ၤန့ၣ်နီၤ, အဝဲန့ၣ် ပှၤတၢ်ကမၣ်မ့ၢ်အိၣ်ဒီးပျၢ်လိာ်သးနီၤ, ယအဲၣ်ဒိးစံးတၢ်န့ၣ်နီၤ, ယတတဲလၢ ခရံာ်ဖိတကမၣ်ဘၣ်နီတဘျီတမ့ၢ်ဧါ, ခရံာ်ဖိန့ၣ် အကမၣ်ဘူးအိၣ်လီၤနီၤ, ယက့ၤလၢထံလီၢ်ကီၢ်ပူၤသ့ၣ်န့ၣ် နၢ်ဟူ တၢ်တနီၤနီၤလၢတၢ်ပာ်သူၣ်ပာ်သးနီၤနီၤန့ၣ်အံၤမ့ၢ်နီၤ, ဒ်သိးတၢ်ထံၣ်လဲၢ်လဲၢ်တအိၣ်ဘၣ်ကန့ၣ်သ့ၣ်န့ၣ် ယသ့ၣ်ညါလီၤ. ဘၣ်ဆၣ်ဒီးတၢ်ဝဲန့ၣ် တဘၣ်ဃးလၢတၢ်ဘူၣ်တၢ်ဘါ, ဘၣ်ဃးလၢပှၤတဂၤတၢ်ထံၣ်တၢ်နၢ်ပၢၢ်တဝဲမ့ၢ်နီၤ, အဃိသတးန့ၣ် ယအဲၣ်ဒိးစံးတၢ်နီၤ, တၢ်လၢတၢ်ဘူၣ်တၢ်ဘါန့ၣ် အဂ့ၤခဲလၢာ်လီၤ. တၢ်မ့ၢ်တဂ့ၤန့ၣ် အကဲပှၤကညီသးလီၤ မ့ၢ်ဧါနီၤ. အဃိန့ၣ် တလိၣ်ထိၣ်သတြီၤလိာ်သးလၢမတၤဂ့ၤဒိၣ် မတၤတဂ့ၤဒိၣ်ဘၣ်. ဒ်န့ၣ်အသိးန့ၣ် တဂၤမ့ၢ်မၤကမၣ်တၢ်န့ၣ် ပျၢ်လိာ်သးနီၤ, ပျၢ်လိာ်သးနီၤ. ယနၢ်ဟူဝဲဒၣ်လၢပှၤတဲလၢပှၤခရံာ်ဖိသရၣ်နီၤန့ၣ် ဟးမၤဟးဂီၤပှၤတၢ်ဘူၣ်တၢ်ဘါ ကကဘၣ်နီၤ. တၢ်ဒ်န့ၣ်မ့ၢ်အိၣ်ဘၣ်ဖုးန့ၣ် ဝံသးစူၤနီၤ, ဒီးပျၢ်တၢ်ကမၣ် ဒ်ဘူၣ်ဒါတဝဲန့ၣ် အဝဲမ့ၢ်လဲၤခီဖျိဘၣ်ဘၣ်ဖုးန့ၣ် အဝဲကပျၢ်ဝဲတၢ်ကမၣ်စ့ၢ်ကီးလီၤနီၤ. တမ့ၢ်လၢအကမၤဆၢဝဲဒၣ်ဘၣ်နီၤ. အဃိန့ၣ် နတမၤဆၢပှၤဂၤန့ၣ် တမ့ၢ်လၢနအီပီအဃိဘၣ်. တမ့ၢ်လၢပှၤဂၤတၢ်တကမၣ်အဃိ နတမၤဆၢမ့ၢ်ဘၣ်. မ့ၢ်ဝဲဒၣ်လၢဒ်သိးနသးကံၢ်ပူၤတဝဲန့ၣ် မ့ၣ်အူကဖးဝဲန့ၣ် သုတအိၣ်တဂ့ၤအဂီၢ်နီၤ. အဃိန့ၣ် နသးတဝဲန့ၣ် peace ကအိၣ်လၢနသးပူၤအဂီၢ်မ့ၢ်ဧါနီၤ. အဃိန့ၣ် ယဆၢမုၢ်လၢ်လၢ တၢ်ကတိၤအါလိာ်သးသ့ၣ်တဖၣ်န့ၣ်နီၤ ကပတုာ်မ့ၢ်နီၤ. မ့ၢ်တအဲၣ်ဒိးပတုာ်ဘၣ်ဒီး မ့ၢ်အဲၣ်ဒိးတဲဒီးတဲ ပှၤကနၣ်မုာ်ဆၢန့ၣ် ကနၣ်လီၤ. နာ်က့ ပကစၢ်ပှၤသဝီဖိဒ်သိးသိးလီၤ ပမ့ၢ်အ့ၣ်လိာ်သးအီၤဒ်န့ၣ် လီၤမဲာ်ဆှးယံၤနီၤ, လီၤမဲာ်ဆှးဘၣ်ဒ်န့ၣ် ခံမံၤတမံၤန့ၣ် တဂ့ၤလၢပကစၢ်တၢ်ဘူၣ်တၢ်ဘါအဂီၢ်ဘၣ်နီၤ. နမ့ၢ်ကိးလိာ်သးဘူၣ်ဒါဒီး နမ့ၢ်အအ့ၣ်လိာ်ဝးလိာ်သးဒီး ကီတမါတအဲၣ်ဘၣ်နီၤ, အတသိၣ်လိဝဲတၢ်န့ၣ်နီၤ. အဃိန့ၣ် နမ့ၢ်ကဲဘူၣ်ဒါနီၢ်နီၢ်န့ၣ် နဘၣ်ဒိကနၣ်ကီတမါအကလုၢ်မ့ၢ်ဧါနီၤ. နမ့ၢ်ကဲခရံာ်ဖိနီၢ်နီၢ်ဒီး နဘၣ်ဒိကနၣ်ဝဲဒၣ်ကစၢ်ခရံာ်အကလုၢ်ဒီး အဝဲန့ၣ် ဒိကနၣ်လံာ်စီဆှံမ့ၢ်ဧါနီၤ. ပှၤအ့ၣ်နၤ နအ့ၣ်က့ၤပှၤန့ၣ်န့ၣ် နတလီၤဆီလိာ်သးလၢၤဘၣ်နီၤ. အဃိန့ၣ် တၢ်လၢအဒ်သိးသိးန့ၣ်မ့ၢ်ဒၣ်ပကဲပှၤကညီဖိတခါလီၤနီၤ. မ့ၢ်တၢ်ဂၤန့ၣ်လီၤဆီနီၤ. Okay, မ့ၢ်ကန့ၣ်န့ၣ် ကမ့ၢ်ဒၣ်ပှဲၤအံၤလီၤနီၤ. ဆၢဂ့ၤဆၢဝါသုကိးဂၤဒဲး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ကပူၤဖျဲးဒီးတၢ်သူၣ်ဒိၣ်သးဖျိး, တၢ်သူၣ်ဟ့သးဟ့, တၢ်သူၣ်ကးသးကးသ့ၣ်တဖၣ်, တၢ်လၢအတဂ့ၤသ့ၣ်တဖၣ်န့ၣ်နီၤ, စူးကွံာ်ညိကွံာ်ခဲလၢာ်နီၤ. ပှၤမ့ၢ်မၤကမၣ်သ့ၣ်ဒီး ပျၢ်ကွံာ်တၢ်ကမၣ်အီၤနီၤ, သးပ့ၤနီၣ်ကွံာ်နီၤ. မ့ၢ်ဝံၤန့ၣ်နီၤ အဝဲန့ၣ် သူၣ်ထီၣ်ဝဲဒၣ်နီၤ တၢ်သ့ၣ်ညါနၢ်ပၢၢ်နီၤ, တၢ်ပာ်သးလၢအလဲၤထီၣ် ဒီးပျၢ်လိာ်သးတၢ်ကမၣ်. ကဲ ဟ့ၣ် thumbs up, ကွဲးလီၤ comment, subscribe လၢ channel ဖီလာ်နီၤ. နၤလၢအဂ့ၤကိးဂၤဒဲး, နၤလၢအဂ့ၤ, ယွၤဆိၣ်ဂ့ၤသုကိးဒံနီၢ်ဂၤဒဲး.